ကဲ, ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်လၢပျၢၤ ယၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် လါနွံ 15 သီ, လါနွံ 15 သီ, ဒီးမ့မ့ၢ်ဝဲဒၣ်လၢ လါယိၤ 15 သီ, လါနွံလီၤဝဲဒၣ် လါနွံလီၤဝဲဒၣ်တသီ, လါယိၤ 15 သီ လါနွံလီၤဝဲဒၣ်တသီ, လၢမ့ၢ်ဝဲဒၣ်မုၢ်ဆး Monday, 2026, 2765 လၢပှၤကညီန့ၣ် ကဲတနံၤညါန့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်လိာ်က့ၤသကိးပသးကဲတကဲးန့ၣ်လီၤ. တၢ်ဂ့ၢ်လီၤတဲာ်လီၤဆီဒ်တအိၣ်ဘၣ်. သုကထံၣ်ဘၣ်လၢတၢ်ကစီၣ် လၢကီၢ်ပယီၤဒ်ဒီး ယဆိကမိၣ်သးကဘၣ်ဂီၢ်ကဒါက့ၤလီၤ. တၢ်လီၤတဲာ်လီၤဆီတအိၣ်ဘၣ်. ဘၣ်ခိးကွၢ်လၢ KNU အီၤ, ပဝဲဒၣ်ပဘၣ်တဲလီၤ KNU အဂ့ၢ်လီၤ. ပလဲၤတဲပှၤဂၤအဂ့ၢ်, မ့ၢ်ပှၤဂၤန့ၣ် တဟဲပၢတၢ်ပြးတၢ်လၢပကီၢ်ပူၤဘၣ်, တၢ်ဂ့ၢ်ကီတအိၣ်ဘၣ်. ပတၢ်ဂ့ၢ်ကီန့ၣ်အိၣ်ဒၣ်ပကစၢ်ဟံၣ်ဖိဃီဖိ ပဘၣ်တဲပဟံၣ်ဖိဃီဖိလီၤ. ပဟးတဲလၢပှၤဂၤ တကဲထီၣ်ဘၣ်. တၢ်ဂ့ၢ်လၢယအဲၣ်ဒိးတဲဟီန့ၣ်န့ၣ် တနံၤညါအံၤန့ၣ်န့ၣ် ပသ့ၣ်ညါတ့ၢ်လံ, စးထီၣ်ဖဲ ကီၢ်ပယီၤကီၢ်ခိၣ် မ့ၢ်အီၤလဲၣ်, ကကဲထီၣ်က့ၤကီၢ်ခိၣ်န့ၣ်ဒီး အဝဲ ကစးဝဲဒၣ် deal ဒီးကီၢ်အမဲရကၤ, အဝဲန့ၣ်န့ၣ် က့ၤစးထီၣ်ဝဲလံ, ဒီး ပမ့ၢ်ဘၣ်ကွၢ်က့ၤန့ၣ်ဒီး အခီပညီတၢ်လၢ ကီၢ်ပယီၤအတၢ်ဖံးတၢ်မၤ, ကီၢ်ပယီၤအတၢ်ရဲၣ်တၢ်ကျဲၤ, ကီၢ်ပယီၤပဒိၣ်ပပှၢ်ဂ့ၤ ခံဖုလၢာ် လၢအထီၣ်ဝဲဒၣ်မၤလၢ NUG တဖုမ့ၢ်ဂ့ၤ, ဒီးလၢခဲခဲအံၤ ပယီၤလၢအက့ၤကဒါအံၤလၢမ့ၢ်အီၤလဲၣ်မ့ၢ်ဂ့ၤန့ၣ်န့ၣ် အတၢ်ဖံးတၢ်မၤန့ၣ်ဒီး ဒ်သိးလၢကညီဖိလၢအခးပယီၤကိးမုၢ်နံၤဒဲးအသံသ့ၣ်တဖၣ်န့ၣ်န့ၣ် ကသ့ၣ်ညါဝဲ လီၤတံၢ်လီၤဆဲးလီၤတကဲးအဃိန့ၣ်ဒီး ယအဲၣ်ဒိးဟဲဒုးသ့ၣ်ညါဝဲဒၣ်ဖဲန့ၣ်လီၤ. ဘၣ်မနုၤလဲၣ် ပမ့ၢ်ဘၣ်ကွၢ်လၢဟဲမၤဒၣ် lobby တဘျီညါန့ၣ်ဒီး စ့န့ၣ်ဒီး 3 million တနံၣ်န့ၣ်သၢကကွဲၢ်, မ့ၢ်ဧါ, million န့ၣ်ကကွဲၢ်ဧါ, တဲက့ၤလၢပှၤကညီတဘၣ်လၢၤဘၣ်. နကဆိကမိၣ်ဟးကွၢ် လၢ dollars န့ၣ် တနံၣ်သၢကကွဲၢ်, မ့ၢ်ဒ်န့ၣ်ဟီန့ၣ်ဒီး ဝဲပပှၤကညီန့ၣ်ဒီး ပဝဲလၢပပၢၢ်ဆၢတၢ်ဖိသ့ၣ်တဖၣ်, ခီပညီန့ၣ်န့ၣ် ပတဲလၢပကဒုးတၢ်ကတိၤလၢပကဒုးလီၤပှီၢ်ဝဲဒၣ် ပယီၤ ပကဒုးလီၤပှီၢ်သုးမီၤစိရိၤသ့ၣ်တဖၣ်, ပလီၤ ခီပညီန့ၣ်ဒီး ပကဒုး ခီပညီစ့လၢ 3 million စ့လၢအအိၣ်ပာ်ဒီးလၢကီၢ်အမဲရကၤန့ၣ် အိၣ်ပာ်ဃဲဃဲလံ တၢ်ကီၢ်မနုၤကီၢ်ပယီၤန့ၣ်ဒီး ပယီၤ စ့လၢတၢ်တိစၢၤမၤစၢၤထံဂုၤကီၢ်ဂၤသ့ၣ်တဖၣ်န့ၣ်ဒီး အအိၣ်ပာ်လီၤလၢကီၢ်အမဲရကၤပူၤန့ၣ် အဃိန့ၣ်ဒီး စ့လၢဘၣ်လၢကီၢ်ခိၣ် Donald Trump ထီၣ်ဝဲဆၢကတီၢ်ဒီးဘၣ်လဲၤ frozen ဝဲဒၣ်, လဲၤပာ်ဃာ်ကွံာ်ဝဲဒၣ် ခီပညီဒီးစ့ဝဲန့ၣ်န့ၣ် တမၤမူဝဲလၢၤဘၣ် မၤဃ့သံဝဲ တမၤသံသိဝဲဘၣ်. ဖဲန့ၣ်ဒီး NUG ဟဲကွၢ်ထွဲအီၤဝဲဒၣ် တသ့ဖဲအသ့, အဃိဒီးကွၢ်အီၤဝဲဒီး တမ့ၢ်လၢအန့ၢ်ထဲန့ၣ်ညါဘၣ်. ဘၣ်မနုၤလဲၣ် ဖဲန့ၣ်ဒီး အဝဲပပှၤကညီန့ၣ်က့ ပလဲၤဆွံပသးလၢပကးထီၣ်ဝဲဒၣ်ကီၢ်သူလ့ၤ ဒီးပဒွးလၢထံသဘျ့ကီၢ်သဘျ့ဒီးပဂဲၤလိာ် ဒီးပခိၣ်ပနၢ်, ပမ့ၢ်တဲန့ၣ်ဒီး ပှၤလၢအလီၢ်ကီထံသဘျ့ကီၢ်သဘျ့ဒီးဃုစၢၤပှၤကျဲသ့ၣ်တဖၣ်, ဒ်သိးလၢ ကျိၣ်စ့ဝဲန့ၣ်န့ၣ် သုတကလဲၤကလီလၢပယီၤတဂ့ၤ ကဟဲလၢပှၤကညီအိၣ်ဒီးခိၣ်ပနၢ်, ခိၣ်ပနၢ်လၢကီၢ်လီၤဝါဒၣ်လဲာ် ပတတဲအမံၤသးဘၣ် သုသ့ၣ်ညါလီၤ. ပှၤရဲၣ်ကျဲၤသး ဒ်သိးလၢကျိၣ်စ့ဝဲန့ၣ် ကီၢ်သူလ့ၤထံကီၢ်ပဒိၣ်ပှၤကန့ၢ်ဘၣ်ဝဲ, မ့ၢ်တန့ၢ်ဘၣ်အါဂီၢ်ဂီၢ်နာ်က့ဒီး, နာ်က့ဒီးခီဖျိပကန့ၢ်ဘၣ်တၢ်န့ၣ် တၢ်သံကွၢ်ဒီးပထံဖိကီၢ်ဖိအိၣ်ဒ်လဲၣ်, ပထံဖိကီၢ်ဖိအိၣ်ဖဲလဲၣ်, ဘျီဒီးနကျဲကတၢၢ်ဟုသးလၢာ်လီၤ. ဖဲန့ၣ်ပဘၣ်ကးဒီးကရီက့ၤဒီးခိၣ်ကီၢ်လၢပကးဒီးမၤခိၣ်ကီၢ်ဆၢကတီၢ်ပှၤဒုးဒွဲၣ်တဲတဲသီဂၤဒီး, အဃိန့ၣ်ဒီး ပတၢ်န့ၣ်အလဲၤဒ်တဘျုးကထွဲ ပှၤကညီဖိတနၢ်ပၢၢ်တၢ်ဘၣ်, သ့ၣ်ညါလီၤဒုးတၢ်တခါလီၤ. နာ်က့လၢအံၤ ထံကီၢ် ပယီၤပဒိၣ်ပပှၢ်ဒီးပယီၤပှၤမၤတၢ်ဖိသ့ၣ်တဖၣ် မၤဝဲဒ်လဲၣ်, ကဘၣ်ကျၢၢ်ဘၢတၢ်ကလုာ်ဒူၣ်ဖိဒ်လဲၣ်, ကဘၣ်စံၣ်ဝဲဒၣ်ကလုာ်ဒူၣ်ဖိဒ်လဲၣ်, အဃိန့ၣ်ဒီး ပထံပှၤကီၢ်သ့ၣ်တဖၣ် တဲသကိးတၢ်လၢလီၢ်ဆ့ၣ်နီၤဖးဒိၣ်ကိၢ်, အဃိဒီးအဝဲပပှၤကညီန့ၣ်ဒီး အိၣ်ဒီးလၢပကဒုးဖျိပယီၤသုးမီၤစိရိၤ ပကဒုးလီၤပှီၢ်သုးမီၤစိရိၤ, တၢ်တခါန့ၣ်ဒီး အဝဲ ယအဲၣ်ဒိးလၢ တလိၣ်တဲလၢၤဘၣ်နီၤ, တလိၣ်တဲလၢၤဘၣ်, တလိၣ်တဲလၢၤဘၣ်စံးလဲၣ်န့ၣ်ဒီး အဝဲတၢ်ဂ့ၢ်တၢ်ကျိၤကပိာ်ထွဲဒီးခံခဲကၢ, အဃိန့ၣ်ဒီး တချုးဒ်လၢပလဲၤလၢတၢ်ပတဲလီၤတံၢ်တၢ်ဂ့ၢ်တၢ်ကျိၤ ပဒုးသ့ၣ်ညါသုလီၤတံၢ်လီၤဆဲး ဒ်ဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ဖဲလၢ 2025 လါအီကူး 7 သီ 8 သီဖဲန့ၣ်န့ၣ်ဒီး ပထံၣ်ဘၣ်လၢတၢ်ရဲၣ်တၢ်ကျဲၤ လၢ နံၣ်လၢပယီၤကစးထီၣ်ဃုဝဲဒၣ် ကမၤက့ၤဝဲဒၣ်တၢ်ဃုထၢ ဝံၤဘျီန့ၣ်ဒီး ကမၤဝဲဒၣ် ခီမ့ၢ်ကဟ့ၣ်လီၤက့ၤဝဲဒၣ် တၢ်စိတၢ်ကမီၤဆူကမျၢၢ်အိၣ် ခီမ့ၢ်ကွဲးဒၣ် transfer powers to the civilians အဝဲဒၣ် transfer powers to the civilians န့ၣ်ဒီး ခီဖျိ ကဟ့ၣ်လီၤက့ၤဝဲဒၣ် တၢ်စိတၢ်ကမီၤဆူ ကမျၢၢ်ထံဖိကီၢ်ဖိန့ၣ်လီၤ. ပမ့ၢ်ကွၢ်ခဲကနံၣ်န့ၣ်ဒီး ယဆိကမိၣ်သး ပှၤကညီဖိ လၢအိၣ်လၢကီၢ်အမဲရကၤသ့ၣ်တဖၣ် သုကသ့ၣ်ညါဘၣ်လီၤ. ပှၤကညီဖိလၢအဟဲဖဲအံၤ ဒီးအဟဲကဲဝဲဒၣ်ပယီၤပှၤ ဒီးဟဲမၤအီၣ်ဝဲဒၣ် ကျိၣ်စ့ဝဲအံၤ တနံၤတလါတလါန့ၣ် ပှၤဟ့ၣ်လၢ ထီၣ်ဘးလၢကလးကလးညါ လၢနကကဲ နကလဲၤတဲတၢ်လၢ ဘၣ်မနုၤလဲၣ် invest လီၤက့ဒီး 3 million dollar ခီမ့ၢ်လၢအကန့ၢ်ဘၣ်က့ၤဝဲဒၣ် အမဲရကၤတၢ်တိစၢၤမၤစၢၤ လၢအမဲရကၤက့ၤမၤသကိးက့ၤတၢ်ဒီးအီၤကသ့ ဘၣ်မနုၤလဲၣ် ဖဲလၢမဟါ အပူၤကွံာ်တနံၣ်န့ၣ် အမဲရကၤန့ၣ် ပ့ၤက့ၤဝဲဒၣ်လၢတၢ်တိစၢၤမၤစၢၤမ့ၢ်ဂ့ၤ လၢ tax မုၢ်ကျိၤဝဲၤကွာ်မ့ၢ်ဂ့ၤ ဘၣ်ဒိဝဲဒၣ်ကီၢ်ပယီၤ နးနးကျံၤကျံၤန့ၣ်လီၤ. ဘၣ်မနုၤလဲၣ် ကီၢ်ပယီၤန့ၣ် အဖျါဝဲဒၣ်လၢ သုးမ့ၢ်အီၤလဲၣ်န့ၣ်ဒီး အပၢဆူၣ်ပၢစိးဟံးဆူၣ်တၢ်စိတၢ်ကမီၤအဃိန့ၣ်ဒီး အဝဲ ဘၣ်ဃးလၢမုၢ်ကျိၤဝဲၤကွာ်မ့ၢ်ဂ့ၤ ပှၤပ့ၤ တၢ်တိစၢၤမၤစၢၤမ့ၢ်ဂ့ၤ ပှၤပ့ၤအဃိန့ၣ်ဒီး ဘၣ်ဒိဘၣ်ထံးဝဲဒၣ်ကီၢ်ပယီၤ ခဲကနံၣ်န့ၣ် ကီၢ်ပယီၤန့ၣ်ဒီး ပျဲလီၤက့ၤဝဲဒၣ်အပှၤ ခီဖျိလၢအဃုထၢထီၣ်က့ၤဝဲဒၣ်တၢ်ဃုထၢဝံၤလံ လၢအမ့ၢ်ဝဲဒၣ် အတမ့ၢ်တၢ်တီတၢ်တြၢ်ဘၣ်နာ်က့ဒီး ဖဲကီၢ်ပယီၤတၢ်အိၣ်သးအသိးန့ၣ်ဒီး မၤဝဲဒၣ် နာ်က့အတမ့ၢ်တၢ်မ့ၢ်တၢ်တီဘၣ် တမ့ၢ်တၢ်မ့ၢ်တၢ်တီပသ့ၣ်ညါလီၤ. နာ်က့ဒီးကီၢ်ပယီၤတၢ်မၤန့ၣ်မၤဝဲဒၣ်န့ၣ်လီၤ. အဃိန့ၣ်ဒီး ခဲခဲန့ၣ်ဒီး ပသ့ၣ်ညါလၢပှၤကညီဖိတနီၤနီၤ ပှၤကညီဖိလၢကဲပှၤကညီတမ့ၢ်ပှၤကညီစ့စ့ဘၣ်အီၤ တမ့ၢ်ပှၤကညီလၢဟဲလၢဒိးခးသဲးဒ်သိးပှၤဘၣ်. ပှၤကညီလၢအိၣ်ပာ်လံအိၣ်လံအိၣ်ပာ်အိၣ်လၢကီၢ်ပယီၤသ့ၣ်တဖၣ်န့ၣ်ဒီး ဟဲဖံးတၢ်မၤတၢ် ဟဲအိၣ်လၢ DC အိၣ် ဒီးဟဲမၤအီၣ်ဝဲဒၣ်စ့ဝဲ တလါဒီးလၢကလးကလးလီၤလိာ် အမၤတၢ်တလါန့ၣ်ဒီး 20000 30000 အဃိန့ၣ်ဒီးလီၤလိာ်လၢဝဲ ပဘၣ်မၤအီၣ်လဲၤကဲအီၣ်ပှၤကုၢ်န့ၣ်ဒီး ဒီနံၣ်ညါလံ. အဃိန့ၣ်ဒီး အဝဲအံၤန့ၣ်န့ၣ် တၢ်လၢပအဲၣ်ဒိးတဲန့ၣ်န့ၣ် ပအဲၣ်ဒိးဟ့ၣ်ကူၣ်ဟ့ၣ်ဖးတဲသကိးဒီးပပှၤကညီဖိသ့ၣ်တဖၣ် ပတဲဝံၤလံ ဘၣ်ဃးလၢကျိၣ်စ့လၢတၢ်မၤစၢၤဒၣ်ထံဂုၤကီၢ်ဂၤ ထံကီၢ်လၢအဖှီၣ်ယာ်မ့ၢ်ဂ့ၤ ထံကီၢ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကျိၣ်စ့သ့ၣ်တဖၣ်န့ၣ်န့ၣ် ဖဲလၢမ့ၢ်အီၤလဲၤတထီၣ်ဘးဆၢကတီၢ် ဖဲလၢမ့ၢ်အီၤလဲၤ ဖၢဆူၣ်ဖၢဆူၣ်အဆၢကတီၢ်န့ၣ် NUG န့ၣ်ဒီးပယီၤလီၤ. အဝဲဟဲကွၢ်ထွဲဒၣ်စ့တခါအံၤ ဟဲကွၢ်ထွဲဝဲကန့ၢ်အဂီၢ်န့ၣ်န့ၣ် အဝဲ ပှၤလၢအိၣ်လၢအလီၢ်ခံဒိၣ်ကတၢၢ်န့ၣ်မ့ၢ်ဒၣ် KNU န့ၣ်လီၤ. ပတဲပၠးန့ၣ် သုတနာ်ဘၣ် နာ်က့အီၤန့ၣ်ဒီး သုမ့ၢ်တနာ်ဘၣ်ဒီး လၢခံ တၢ်ဆၢကတီၢ်မ့ၢ်တုၤခီမး ပကပၠးန့ၢ်သုဒီးလံာ်အလဲၢ်အသးအမံၤ ခဲလၢာ်ခဲဆ့ ခဲကဲအီၤဒ်ဒီး ပတဲဘၣ်စၢၤလီၤ. ဘၣ်မနုၤတမ့ၢ်တၢ်လၢ ပဒၣ်ပတဲသ့ၣ်ညါဝဲဒၣ် ပှၤလၢအဒုးတၢ်သ့ၣ်တဖၣ် ကသ့ၣ်ညါထွဲ ထံဖိကီၢ်ဖိကမျၢၢ်သ့ၣ် သုခိၣ်သုနၢ်မၤအီၣ်တၢ်မနုၤလဲၣ် သုကသ့ၣ်ညါထွဲအဂီၢ်န့ၣ်လီၤ. ဒီး ပမ့ၢ်ကွၢ်က့ၤလၢ KNU KNU န့ၣ်န့ၣ် ဘၣ်မနုၤလၢပတဲအီၤလၢလဲၤဂ့ၤလၢထံသဘျ့ကီၢ်သဘျ့တလဲၤလၢၤဘၣ်လဲၣ်. ဘၣ်မနုၤလဲၣ် အဃိန့ၣ်ဒီးအဝဲ နဆိကမိၣ်သးကွၢ် မ့ၢ်သူၣ်လီၤဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့ ကဘၣ်မၤတၢ်လၢတၢ်သိၣ်တၢ်သီ တၢ်တီတၢ်တြၢ် အဝဲဒၣ်အဖီခိၣ်အဖီလာ်ခဲလၢာ်ခဲဆ့အဃိန့ၣ်ဒီး အတူၢ်ဝဲတကဲလၢၤဘၣ်မနုၤလဲၣ် အတၢၢ်ကွံာ်လီၢ်ဆ့ၣ်နီၤခါတန့ၢ်လၢၤဘၣ်. လီၢ်ဆ့ၣ်နီၤခဲတခါဒၣ် ခီဖျိလၢပှၢ်ပူၤန့ၣ်ကဲကစီၤပၤယံာ်လီၤ မ့ၢ်ဧါ. အဃိန့ၣ်ဒီး ပယီၤလၢအမ့ၢ်ဒၣ် NUG သ့ၣ်တဖၣ် မ့တမ့ၢ်လၢ KNU န့ၣ် NUG န့ၣ် အမူတသ့ဘၣ်. ပမ့ၢ်တဲန့ၣ်န့ၣ် သ့က့ၤ ခီဖျိ NUG န့ၣ်ဒီးနုာ်လီၤဝံၤဒီး ဆှၢထီၣ်ဝဲဒၣ်အပှၤသ့ၣ်တဖၣ်လၢကီၢ်သူလ့ၤပူၤန့ၣ် လၢကျဲကိးဘၣ် လၢကူၣ်ဘၣ်ကူၣ်သ့မ့ၢ်ဂ့ၤ, လၢသ့ၣ်ပှၢ်ဝၣ်ပှၢ်မ့ၢ်ဂ့ၤ, ကိးကပၤဒဲးလီၤ. အဃိန့ၣ်ဒီးနထံၣ်ဘၣ်လၢ ဘၣ်မနုၤလၢအန့ၢ်ဆှၢဝဲဒၣ်အပှၤန့ၣ်လဲၣ်. ဒီးနကထံၣ်ဘၣ်လၢ KNU န့ၣ် အမၤဝဲဒၣ် workshop မး ပိာ်မုၣ်ကရၢ workshop မး ခ့ဝါအူ, ဘၣ်မနုၤလဲၤန့ၢ်ကျိၣ်လဲၤန့ၢ်စ့န့ၣ်သ့ၣ်တဖၣ် ဖဲလဲၣ်ဘၣ်လဲၣ်. စ့လၢအန့ၢ်ဝဲသ့ၣ်တဖၣ်န့ၣ်ဒီး ဟဲဝဲဒၣ်လၢအံၤန့ၣ်, ဟဲဝဲဒၣ်ဖဲအံၤ, ဒီးပမ့ၢ်တဲခဲခဲန့ၣ်န့ၣ် ပအဲၣ်ဒိးလၢကျိၣ်စ့သ့ၣ်တဖၣ်န့ၣ်ဒီး ဘၣ်မနုၤလဲၤဘျီန့ၣ်ဒီး အဝဲန့ၣ်တဲဝဲလၢကဲပှၤကညီအတၢ်, မၤစၢၤဝဲဒၣ်ပှၤကညီကဆ့ၣ်တလၢပယီၤမတၤ, နာ်က့ဒီးပပှၤကညီတန့ၢ်နီတမံၤဘၣ်, န့ၢ်ဘၣ်အိၣ်ဒၣ်ခိၣ်နၢ်စှၤဒ်စှၤဂၤန့ၣ်လီၤ. လၢတၢ်ဂ့ၢ်ဒ်အံၤအဃိန့ၣ်ဒီး တနံၤညါအံၤ တသ့ၣ်ညါဘၣ်သ့ၣ်သ့ၣ် တၢ်ဆိၣ်ဂ့ၤမ့ၢ်ဟဲဒီး 2026, 27 တၢ်ဆိၣ်ဂ့ၤမ့ၢ်ဟဲဒီးဒီး ပဘၣ်လဲၤထံၣ်လိာ်ကဒါ, ပဘၣ်လဲၤကဒါက့ၤဒီးလၢဟံၣ်ဝါန့ၣ် ကဆိကမိၣ်သး တၢ်ဆၢကတီၢ်ဘၣ်ဝဲဒၣ်ကြၢးဝဲဒၣ်န့ၣ်လီၤ. ဘၣ်မနုၤလဲၣ် ပစဲၤခ့တလၢတသ့ဘၣ်. ခဲအံၤဒီး ပကီၢ်သူလ့ၤပဒိၣ်ပပှၢ်အိၣ်လံ, ဒီးပဘၣ်ကွၢ်က့ၤလၢတၢ်ဒိတၢ်ဂီၤသ့ၣ်တဖၣ်န့ၣ် အပတီၢ်ကထီၣ်တုၤဖဲလဲၣ်. ဘၣ်မနုၤလဲၣ် ပဃ့ဒီးပှၤထံဖိကီၢ်ဖိထံကီၢ်ဒီး ပကျဲကတၢၢ်လီၤ. ပထံဖိကီၢ်ဖိတအိၣ်, အိၣ်လီၤပတဲပပှၤကလုာ် ပပှၤကညီသုးက့နွံဘ့ၣ် နတၢ် proof နမ့ၢ်တအိၣ်နီတမံၤဒီး အဝဲန့ၣ်နဟးကးလၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်ဒီး ကးကိၣ်လီၤ. မ့မ့ၢ်လၢ အဃိန့ၣ်ဒီး ပကးဒိတၢ်ဂီၤဒီး ပဂဲၤလိာ်ဒီး ပနုာ်လီၤလၢသုးက့ပူၤဒီး KNU သ့ၣ်ညါထံကီၢ်န့ၣ် KNU န့ၣ်ဒီး အဲၣ်ဒိးပီၢ်လီၤပံာ်မူဒီး အဲၣ်ဒိးမၤပျံၤမၤဖုးဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. ဒီးဟးတဲတရီတပါဝဲဒၣ်လၢတၢ်ဂီၤသ့ၣ်တဖၣ်အံၤ, အဝဲအမ့ၢ်အိၣ်ဖဲလဲၣ် ဟးတဲဝဲအကလုာ်ကလုာ်န့ၣ်လီၤ. ဒီးတၢ်လၢဝဲပမၤတၢ်ဂီၤဝဲန့ၣ်ဒီး ပလဲၤဘျးက့ၤအီၤလၢလၢၢ်မုၢ်ခီၣ်ထံးဒၣ်ရဲၣ်န့ၣ်လီၤ. ပအဲၣ်ဒိးသ့ၣ်ညါလၢန့ၣ် မ့ၢ်ပထံဖိကီၢ်ဖိအိၣ်တပှၢ်တၢၢ် မ့ၢ်တပှၢ်တၢၢ် ပမၤတၢ် တုၤလၢနမၤအီၤဒ်န့ၣ်ဘျီန့ၣ်ဒီး အဝဲအိၣ်နာ်က့လၢသုးက့ယဲၢ်မတၤဒီး မၤတၢ်ဝဲက့ၤ အဝဲခူၣ်သ့ၣ်အိၣ်ဖဲလဲၣ်ဘၣ်လဲၣ်, အတတဲဝဲနီတဂၤက့ၤဘၣ်, တဲပပှၤကညီပဘၣ်ဒိတၢ်ဂီၤလီၤ. လၢပျၢၤလၢခံတဒိနီတဘျီက့ၤဘၣ်. နကမၤတၢ်လၢအဒိၣ်အမုၢ်န့ၣ်ဒီး အဝဲအဲၣ်ဒိးမၤဝဲဒၣ်လီၤဂာ်ဒီးနၤဃဲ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 နၤ အိၣ်ကန့ၣ်က့ၤ ဘျီကွၢ်ဒီးမၤတဘၣ်ယံၤဘၣ်မနုၤလဲၣ်, တၢ်တဲသကိးတၢ်တအိၣ်ယံၤဘၣ်. ပမၤတၢ်န့ၣ်ဒီး နကတဲသကိးတၢ်ဒီး အဝဲသ့ၣ်တကနၣ်ဘၣ်. တဲလၢနၤထွံၣ်ဖိ ထွံၣ်ဟးအိၣ်ယူၤလၢကီၢ်ချၢ, ဒီးတဘျီတခီၣ်ဒီးဟ့ၣ်ကူၣ်ဟ့ၣ်နၤဒီး နကနၣ်ဒီးတလိၣ်ဘၣ်နၤ, အဟ့ၣ်ကူၣ်ဟ့ၣ်နၤ ဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်န့ၣ် အတမ့ၢ် နမ့ၢ်မၤန့ၣ်က့ဒီး တမ့ၢ်တၢ်ဆီတလဲတအိၣ်ဘၣ်, အကဲဒၣ်ပှၢ်ပူၤ ကုၢ်ပှၢ်ပူၤတၢ်ဖံးတၢ်မၤ, အဃိန့ၣ်ဒီးတဘျီတခီၣ်န့ၣ်ဒီး အကဲထီၣ်က့ၤတၢ်ကီတၢ်ခဲ လၢပဝဲခံကပၤလၢာ်, ပတဲတၢ် ဒီးအဝဲသ့ၣ်တနၢ်ပၢၢ်လၢၤဘၣ်, အဝဲသ့ၣ်တဲတၢ်ဒီးလၢပဂီၢ်ဒီးအလီၤဂာ်, အလီၤဂာ်လၢ လၢပဂီၢ်န့ၣ်အလီၤဂာ်, ပှၤဖိသၣ်တၢ်မၤအိၣ်တစိၤ, အဃိန့ၣ်ဒီး နကမၤထွဲဒီး အကဲတၢ်ကီတၢ်ခဲအဃိန့ၣ် အလီၤဂာ်လၢတၢ်နၢ်ပၢၢ်တအိၣ်လိာ်သးအဃိန့ၣ်ဒီး တဘျီခီၣ်ကဲတၢ်တဲအါတဲဂီၢ်လိာ်သး, နာ်က့ဒီးပနာ်သပှၢ်ကတၢၢ်လၢတၢ်နၢ်ပၢၢ်နၢ်ပှၤသ့ၣ်တဖၣ်ကဲအိၣ်ဒီး အါထီၣ်က့ၤအဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ် ဝံသးစူၤဒီးဒိတၢ်ဂီၤ, လူၤကျဲးစၢး တၢ်ဝဲမ့ၢ်တၢ်လၢအတယါဝံၤ, ပယီၤဖိတဲဝဲဒၣ်, မ့ၢ်တၢ်လၢအတီဝဲတြၢ်ဝဲ, မ့ၢ်ပပှၤကညီအတၢ်မ့ၢ်တၢ်တီ, တၢ်ဘိးဘၣ်ရၤလီၤတၢ်သဘျ့, ဒီးတၢ်မၤအီၤ, တၢ်ဝဲမ့ၢ်တၢ်လၢအိၣ်လၢလံာ်ပူၤလဲၢ်ပူၤဒီးဘၣ်ဝဲဒၣ်, အဃိန့ၣ်ဒီး သုကကျဲးစၢး, အဃိဒီးပှၤလၢဟဲကးယၤ ကီၢ်သူလ့ၤဒိတၢ်ဂီၤန့ၢ်ဆံးအါလဲၣ်, အမ့ၢ်တဒိကီၢ်သူလ့ၤတၢ်ဂီၤဘၣ်န့ၣ်, ယတတဲပၠးန့ၢ်အီၤဘၣ်, ဘၣ်မနုၤတမ့ၢ်ယမူဒါယံၤဘၣ်, အကးတၢ်ယံၤ အကီၢ်သူလ့ၤတၢ်ဂီၤတအိၣ်ဘၣ်န့ၣ်ဒီး အဝဲ လၢယကတဲပၠးန့ၢ်အီၤ လၢယက န့ၣ် အဝဲ အတမ့ၢ်ယမူယဒါဘၣ်တၢ်တခါန့ၣ်, အဃိန့ၣ်ဒီး ဒိသုတၢ်ဂီၤ, ကျဲးစၢးဟီ, ကျိဒီးလူၤဆဲးကျၢလိာ်သး, အဝဲန့ၣ်န့ၣ် ကဲဒ်လဲၣ်ဒ်လဲၣ်ဂ့ၤန့ၣ် ခီဖျိလၢ NUG ဟဲကွၢ်ထွုာ်အီၤဝဲဒၣ်စ့, ခဲခဲဒုး NUG ကွၢ်ထွုာ်ဝဲဒီး ဂဲၤဝဲဒၣ်ဒီးတၢ်ပၢၢ်ဆၢဖိပှၤပူထီၣ်လီထီၣ်သ့ၣ်တဖၣ်န့ၣ်ဒီး မ့မ့ၢ်ပဒိၣ်ခံဖုန့ၣ်ဒီး အဲၣ်ဒိးဂုာ်န့ၢ်တၢ်စိတၢ်ကမီၤလီၤ. ယတဲဝံၤလၢအဝဲသ့ၣ်ဒုးတၢ်န့ၣ်တမ့ၢ်လၢထံကီၢ်အဂီၢ်ဘၣ်, ဒုးတၢ်စိတၢ်ကမီၤလီၤဆ့ၣ်နီၤအဂီၢ်, အဃိလၢအဝဲမၤလီၤဆ့ၣ်နီၤအဂီၢ်ဒီး ပပှၤကညီဖိသ့ၣ်တဖၣ်န့ၣ်ဒီး လဲၤပာ်ဃုာ်ဝဲဒၣ်လၢ ပှၤဂဲၤလိာ်လီၤဆ့ၣ်နီၤအဂီၢ်န့ၣ် အါမး, လၢပကဂဲၤလိာ်က့ၤလၢပထံပကီၢ်ဒၣ်ဝဲ, ပကိးလၢ independent ထံသဘျ့ကီၢ်သဘျ့တၢ်အိၣ်လီၤဆီတၢ်ထုကဖၣ်သး, အဃိန့ၣ်ဒီး ပှၤအါတက့ၢ်ပှၤတပာ်ဃုာ်ပှၤတဆိကမိၣ်, ဒီးပှၤဆိကမိၣ်တတုၤဘၣ်, တုၤတၢ်လၢပပှၤကူၣ်ဘၣ်ကူၣ်သ့အါမး, အဝဲဒၣ် ဘၣ်ပျံၤက့ၤဝဲဒၣ် KNU မ့ၢ်ဂ့ၤ, ဆိကမိၣ်ဝဲဒၣ်လၢ KNU မ့ၢ်ပာ်မးမၤသ့လီၤ, တၢ်ဆိကမိၣ်န့ၣ်လဲၤအိၣ်ဝဲဒၣ်ပတီၢ်တုၤလၢန့ၣ် တၢ်နီၢ်နီၢ်န့ၣ် ပကဘၣ်သ့ၣ်ညါလၢကီၢ်သူလ့ၤဖိမ့ၢ်ပာ်မး, သ့လီၤတၢ် KNU ဒၣ်မ့ၢ်ဒၣ်ကီၢ်သူလ့ၤဖိလီၤနီၢ်ကီၢ်န့ၣ်, သုလဲၤဆၢၣ်သီဒၣ်တၢ်လၢအကကဲပဒိၣ်ပှၤကပၢတၢ်ပြးတၢ်န့ၣ် အတသ့ဘၣ်လ့ၤတက့ၢ်. အဃိန့ၣ်ဒီး တဘျီတခီၣ်န့ၣ်ဒီး လၢပတဲအါလိာ်သးလၢ KNU အတၢ်ဂ့ၢ်အဖီခိၣ်, KNU န့ၣ်တၢ်ကရၢကရိလၢနကန့ၣ် KNU န့ၣ်ပဒိၣ် ဒီး တဘျီတခီၣ်န့ၣ်ဒီး ကဲထီၣ်က့ၤလၢ ပှၤတဲတၢ်ဖိတဖၣ်န့ၣ် အတၢ်တဲအါတဲဂီၢ် မ့ၢ်ပှၤလၢနကျါန့ၣ် အကစၢ်မၤတၢ်အကစၢ်အီၣ်ဒၣ်ဝဲန့ၣ်လီၤ. နာ်က့ဒီးပအဲၣ်ဒိးတဲဝဲဒၣ်ခဲခဲန့ၣ်ဒုးဒီး ပတတဲဆူးတဲဆါ ပတတဲအါဒီး KNU လၢၤဘၣ်. မ့မ့ၢ်လဲၣ် ပအဲၣ်ဒိးလၢပှၤဂၤကသ့ၣ်ညါဝဲဒၣ်န့ၣ်လီၤ. KNU န့ၣ်ဒီး အပိာ်ဝဲဒၣ်ပယီၤထံရူၢ်ကီၢ်သဲးအခံက့ၤလိၤက့ၤလိၤန့ၣ်လီၤ. ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး အတမၤပှၤကညီကီၢ်သူလ့ၤအတၢ်မၤနီတထံၣ်ဘၣ်. အအိၣ်ဖဲလဲၣ်တထံၣ်လဲၣ် တဲပျးန့ၢ်ယၤတထံၣ်. သုမ့ၢ်တဲလၢအမ့ၢ်န့ၣ်ဒီး ပျးလီၤန့ၢ်ယၤတထံၣ်, ပျးလီၤန့ၢ်ယၤတထံၣ်လီၤ. အမၤတၢ်ထံသဘျ့ကီၢ်သဘျ့အတၢ်မၤန့ၣ် ဒီးဘၣ်သ့ၣ်သုကတဲလၢကလဲၤဆူ federal ဝံၤမးဒီးကမၤတၢ်ကျါန့ၣ် ဟီယတတဲလၢၤ ပတဲအဘျီအါလံ. အဃိန့ၣ်န့ၣ် ခဲကဲအံၤန့ၣ်န့ၣ် ပကဟဲက့ၤကဒါက့ၤလၢ NUG ဟဲထုးအီၤဝဲဒၣ် က့လၢအမဲရကၤ လၢဖဲလၢကီၢ်အမဲရကၤ frozen ဝဲဒၣ် မၤသံဝဲဒၣ်က့ တမၤမူဝဲဒၣ်က့အဆၢကတီၢ် တမ့ၢ်မၤသံဘၣ် ခီဖျိ မၤလီၤဘျ့ဝဲဒၣ်က့အဆၢကတီၢ်န့ၣ် ဝဲဒၣ် ပှၤသးပှၢ်တဲဒၣ် အဒုးမူဝဲဒၣ်က့အဆၢကတီၢ်န့ၣ် NUG န့ၣ် ဟဲကွၢ်ထွဲအီၤဝဲ ဒီးအီၣ်ဘၣ်ဒီးတၢ်ပၢၢ်ဆၢဖိဂၤစဲးဂၤစဲးဂၤစဲးမွဲက့ၤ KNU အပှၤလၢဟဲအိၣ်ဖဲကျါဒီး အီၣ်ဘၣ်ကီၢ်ကၠူဃ့ၢ်ခီၣ်ဃုာ် အိၣ်ဂၤစဲးဂၤစဲး နာ်က့ဒီးခဲက့သ့ၣ်တဖၣ်န့ၣ်ဒီး ခဲမ့ၢ်အီၤလဲၣ် ဒ်ဒီး တၢ်တိစၢၤမၤစၢၤမ့ၢ်အီၤလဲၣ် ဒ်ခဲက့ၤဂ့ၤလၢအကစၢ်ဒၣ်ဝဲ ခဲပျဲလီၤဝဲဒၣ်အ lobby team ပှၤမၤတၢ်ဖိသ့ၣ်တဖၣ် အဃိန့ၣ်န့ၣ် တၢ်လၢန lobby န့ၣ်ဒီး အဝဲအိၣ်ဒၣ်လၢပဒိၣ်ပပှၢ်တၢ်ပၢတၢ်ပြးဖီလာ်လီၤတံၢ်လီၤဆဲးအဃိန့ၣ်ဒီး အဝဲထံကီၢ်ပဒိၣ်ပပှၢ်ပာ်လံာ်ပာ်ကဲအီၤ အဝဲဒၣ် ပာ်လၤပာ်ကပီၤအီၤသ့ ဘၣ်မနုၤလဲၣ် lobby န့ၣ်ဒီးတမ့ၢ်လၢ ပှၤလဲၤဃ့ကညးတၢ် မၤစၢၤပပှၤဒိၣ်ခါသဲး ပပှၤဘၣ်ကီဘၣ်ခဲ ပျၢ်လီၤက့ၤပှၤဝဲန့ၣ် တမ့ၢ်လၢပဟး ကတိၤန့ၢ်ခဲတၢ် advocacy တမ့ၢ်လၢပဟး ဒ်သိး Burma Campaign ဟးမၤဝဲန့ၣ်တမ့ၢ်ဘၣ်. အဝဲဒၣ်သုထံၣ်ဘၣ် ဖုမၤရှးဖိမုၣ်န့ၣ် ဝဲ Burma Campaign မၤဟးဒီး မၤထဲကီၢ်ပယီၤ ဟးတဲထဲပယီၤ တဂ့ၤတဝါ မ့ၢ်မ့ၢ်အပတၢ်မတၢ် တၢ်သ့ၣ်တဖၣ်န့ၣ် ပယီၤတၢ်မၤန့ၣ်လီၤ. ဘၣ်မနုၤလဲၣ် အဝဲလဲၤဒၣ်လၢတၢ်ဂုာ်န့ၢ်သး ကဲပယီၤခံဂၤလၢာ် နာ်က့ဒီး ပယီၤတဂၤတဘၣ်တဂၤကမၣ်တဂၤ အဲၣ်ဒိးတဲယၤန့ၣ်လီၤ. မ့မ့ၢ်လၢ lobby team န့ၣ် အဝဲဟဲဒၣ်ရဲၣ်ဝဲဒၣ်လၢပဒိၣ်ပပှၢ်အိၣ် အဝဲလဲၤတဲတၢ်လၢခၢၣ်စးလီၤတံၢ်လီၤဆဲး လဲၤတဲဝဲဒၣ်တၢ်ဂ့ၢ်န့ၣ်ဒီး ဘၣ်ဃးဒီးမုၢ်ကျိၤဝဲၤကွာ်မ့ၢ်ဂ့ၤ တၢ်လၢကမၤမ့ၢ်ဂ့ၤ တမ့ၢ်လဲၤဃ့ကညး လဲၤဘါထီၣ်တၢ်ဒ်သိး ဒိၣ်အီၣ်ယံၤဒိၣ်အီၣ်ယံၤအဖှဲးတမ့ၢ်ဘၣ်. အဃိဒီး lobby န့ၣ် န့ၢ်တၢ်စိတၢ်ကမီၤလၢပဒိၣ်လိၤလိၤ လၢ ဒီးပဒိၣ်န့ၣ်ဒီး ခဲခဲခီဖျိလၢက့ၤကဒါလၢကမျၢၢ်တၢ်ဃုထၢတဖှံတဝၢ်အဃိန့ၣ်ဒီး မ့ၢ်အီၤလဲၣ်န့ၣ် တၢ်ပာ်ပနီၣ်ဒ်သိးပဒိၣ်တဂၤန့ၣ်လီၤ. နထံၣ်ဘၣ်လံ လဲၤလၢတရူးကီၢ် ကလဲၤ Russia လဲၤလၢ India အဃိန့ၣ်ဒီး အမ့တမ့ၢ်ပဒိၣ်တဂၤဘၣ်န့ၣ်ဒီး အမၤတသ့ဘၣ်. အဃိဒီး အဝဲအံၤမ့ၢ်ဝဲဒၣ်ကီၢ်ပယီၤတၢ်မၤ ဟဲက့ၤကဒါက့ၤလံ ဟဲက့ၤကဒါက့ၤလံ ဒီးအမဲရကၤန့ၣ်က့ၤ က့ၤအိးထီၣ်ကဒါက့ၤ အမဲာ်သၣ်လၢကခံက့ၤဖံးသကိးမၤသကိးတၢ်ဒီး ကီၢ်ပယီၤလံ. ကဲမ့ၢ်ဒ်န့ၣ်ဟီန့ၣ်ဒုးဒီး ပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်မး အဝဲ တၢ်ကီတၢ်ခဲကဘၣ်အီၤဒ်လဲၣ်, ကျဲကကီထီၣ်ဒ်လဲၣ်. တုၤလၢကီၢ်ပယီၤတၢ်မ့ၢ်ဘၣ်လီၤက့ၤဘၣ်စးထီၣ်က့ၤန့ၣ်န့ၣ် ပှၤလၢအလီၢ်ကီထံသဘျ့ကီၢ်သဘျ့ အကျဲဃံထီၣ်လီၤ. အကျဲဃံထီၣ်လီၤ. အဝဲန့ၣ်န့ၣ်လီၤတံၢ်လီၤ. အဃိန့ၣ်ဒီး ပတဲလၢထီဘိထီဘိန့ၣ်ဒီး ပယီၤ တချုးလၢဟံးတၢ်စိတၢ်ကမီၤ ကဟံးဒီးကအ့ၣ်လိာ်အသးခါဝဲန့ၣ် ပဝဲန့ၣ် ပဘၣ်ဂဲၤလိာ်တၢ်ဒ်သိးလၢ ပဘၣ်ဃုကျဲလၢပကဟးထီၣ်အဂီၢ်, တမ့ၢ်ပဃုကျဲလၢပကဘံဘူဆးဃာ်ဖဲန့ၣ်ဘၣ်. နာ်က့ဒီးပကွၢ်လၢ ကီၢ်သူလ့ၤ GOK ဝဲဒၣ်မ့ၢ်ကျဲဟးထီၣ်တဘိ, ဟးထီၣ်နာ်က့န့ၣ်ဒီး အဘူးကစၢၢ်ခံအီၤ ပမ့ၢ်တဲန့ၣ်န့ၣ် ဟးထီၣ်ဝံၤဒီး ခဲခဲဒီးမ့ၢ်အီၤလဲၣ် တၢ်ဘၣ်ကီတဘၣ်နာ်က့ ပဘၣ်က့ၤဂဲၤလိာ် ပဘၣ်တဲလိာ်သးလီၤ. ဒီးကီၢ်ပယီၤ တဘျီတခီၣ် ပကွၢ်က့ၤလၢပှၤလၢအဂဲၤလိာ်ကွဲထံသဘျ့ ဒိးလဲၤဝဲဒၣ်ဆူထံသဘျ့ကီၢ်သဘျ့န့ၣ် အကတိၤတၢ်ဒ်သိး ပှၤပၢၢ်ဆၢတၢ်ဖိအိၣ်ဒံးဝဲဒၣ်, ပအိၣ်ဒံးလၢတၢ်ပၢၢ်ဆၢဟီၣ်ကဝီၤလီၤ မ့ၢ်တၢ်ပၢၢ်ဆၢ, နာ်က့ပပၢၢ်ဆၢတၢ်မနုၤလဲၣ်န့ၣ်ဒီး ပဘၣ်သ့ၣ်ညါတၢ်ဂ့ၢ်မိၢ်ပှၢ်, ဒီးပကဘၣ်တဲဝဲဒၣ်တၢ်ဂ့ၢ်မိၢ်ပှၢ်လၢပပၢၢ်ဆၢအီၤန့ၣ်လီၤ. နကဒုးလီၤပှီၢ်သုးမီၤစိရိၤဒီယုၢ်ဖဲန့ၣ်န့ၣ် အတမ့ၢ်တၢ်မ့ၢ်တၢ်ဘၣ်ဘၣ်. ဒီး နမ့ၢ်တဲလၢနကဒုးလီၤပှီၢ်သုးမီၤစိရိၤ နလဲၤကတိၤလၢထံဂုၤကီၢ်ဂၤမဲာ်ညါဒီး အဝဲ မ့မ့ၢ်တဲလၢနမး န score န့ၣ်ဒီး တထီၣ်နီတထံၣ်ဘၣ်. ဘၣ်မနုၤလဲၣ် တၢ်ကတိၤသ့ၣ်တဖၣ်န့ၣ် အတမ့ၢ်ဝဲဒၣ် ထံကီၢ်ပဒိၣ်ပှၤတၢ်ကတိၤဘၣ်, တမ့ၢ်ပှၤဂဲၤလိာ်ထံသဘျ့ကီၢ်သဘျ့တၢ်ကတိၤဘၣ်. အဃိဒီး ထီဘိယဟ့ၣ်ဂံၢ်ဘါဟ့ၣ်ကူၣ်ဖးဒီး ကီၢ်သူလ့ၤပဒိၣ်မ့ၢ်သုးမုၢ်သံၣ်ဘိမ့ၢ်ဂ့ၤ, ကီၢ်ပယီၤအၢသီ မီၤစိရိၤအၢသီ တလိၣ် အအိၣ်လၢပခိၣ်နူာ်ဘၣ်. တၢ်လၢပဘၣ်မၤအီၤန့ၣ်ဒီး ပှၤတဖုကအိၣ်ဒီးထံကီၢ်န့ၣ်ဒီး ဘၣ်မၤတၢ်မနုၤလဲၣ်. ပှၤတဖုထံဖိကီၢ်ဖိကအဲၣ်ဘၣ်အီၤန့ၣ် ဘၣ်မၤတၢ်မနုၤလဲၣ်. ပဘၣ်ဆိကမိၣ် ပှၤတဖုကလုာ်ဂၤကမၤသကိးဒီးပှၤကသ့, ပဘၣ်မၤတၢ်မနုၤလဲၣ်. ပတဘၣ်သူလိာ်ကီးတၢ်ဆၢကတီၢ်ပှၤကျါအၢအဃိဒီး မၤအဃိဒီးပဘၣ်မၤလီၤန့ၣ်ဒီး တလိၣ်ပသူလိာ်ကီးပတၢ်ဆၢကတီၢ်အါလၢၤဘၣ်. အဝဲန့ၣ်အဲၣ်ဒိးဟ့ၣ်ဂံၢ်ဘါ ဘၣ်မနုၤလဲၣ်, ကျဲဝဲန့ၣ် တမ့ၢ်ပှၤကညီအကျဲစ့ၢ်ကီးဘၣ်. အဃိန့ၣ်ဒီး ပယီၤတသုးမီၤစိရိၤမၤအၢမၤသီ တၢ်မၤမၤသီန့ၣ် ပာ်ဝဲဟီ ခဲန့ၣ် ပကလဲၤထံသဘျ့ကီး ပကအိၣ်လီၤဆီ တၢ်အိၣ်လီၤဆီန့ၣ်ဒီး အမၤသးဒ်လဲၣ်. မ့ၢ်နဆိကမိၣ်က့ၤဧါ, ပဆိကမိၣ်က့ၤဧါ. တၢ်ထုကဖၣ်သးဒီးကီၢ်ပယီၤန့ၣ်ဒီး အမၤသးဒ်လဲၣ်, အဘျုးအဖှိၣ်ဒ်လဲၣ်, ဒီးပဘၣ်မၤတၢ်ဒ်လဲၣ်. ပကြၢးဆိကမိၣ်ဒ်ကီၢ်ပယီၤတၢ်ဂ့ၢ်ကီဒံးဧါ. ဒီးပပှၤကညီကဒဲကဒဲတၢ်ဃူတၢ်ဖိးကအိၣ်ကီး ပဘၣ်မၤဒ်လဲၣ်. ဆိကမိၣ်လၢတၢ်ဝဲန့ၣ်, ပှၤခးကဘီယူၤန့ၣ် ခးဘၣ်ကၢတၢ်ဝဲ, ခးဘၣ်ကၢတၢ်ဝဲတလိၣ်ဘၣ်. တၢ်ကျါန့ၣ် အဆၢကတီၢ်ဘၣ်န့ၣ်ဒီး ပက့ၤကွၢ်က့ၤခဲလၢာ်န့ၣ်လီၤခဲလၢာ်လီၤ. ပှၤသံပှၤဂၤလဲၣ်, ပှၤမူပှၤဂၤလဲၣ်, ပှၤဘၣ်ဒိဘၣ်ထံးဆံးလဲၣ်, တၢ်ခါပက့ၤကွၢ်ထုးန့ၣ်ကၠီလီၤ. ယတဲသုလၢက့န့ၣ် အိၣ်ပာ်လံလၢ ဒီကတြံၤလံ, လၢပမၤတၢ်ကဘၣ်ဟီ. အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါဒီးကီၢ်သူလ့ၤပဒိၣ်ပှၤထံဖိကီၢ်ဖိ ပကမၤသကိး, မၤသကိး, ဘၣ်မနုၤလဲၣ် ပဒ်သိးပတဲတ့ၢ်န့ၣ်လီၤ. တၢ်ခွဲးတၢ်ယာ်မ့ၢ်အိၣ်ထီၣ် ပဘၣ်က့ၤကဒါက့ၤဆူလၢမုၢ်ခီၣ်ထံးန့ၣ်ဒီး ပကဘၣ်တိလိာ်ကသးဒီး ပှၤသ့ၣ်တဖၣ်အံၤန့ၣ်လီၤ. ပှၤသ့ၣ်တဖၣ်ကွၢ်ထီၣ်တၢ်တဒုဒုအမဲာ်ဂီၤတၢ်ကလး, ဘၣ်သးအီၣ်တၢ်လဲလဲလီၤ. နာ်က့ဒီးခီဖျိလၢပတမၤဆၢအီၤလၢတၢ်မဲာ်သးဂီၤတၢ်ကလးဘၣ်, ပမၤပတၢ်မၤအဃိန့ၣ်ဒီး အမၤပှၤတဘၣ်ဘၣ်, မၤပှၤတသ့ဘၣ်. အဃိန့ၣ်န့ၣ် ဒိဂ့ၤတၢ်ဂီၤ, ဒိဂ့ၤတၢ်ဂီၤ, ကယဲၢ်ကညီဖိလၢသုးက့ယဲၢ် သုးက့ကိးဘ့ၣ်ဒဲးန့ၣ်ဒီး ဒိကီၢ်သူလ့ၤတၢ်ဂီၤ, ဒိကီၢ်သူလ့ၤတၢ်ဂီၤ, ကီၢ်သူလ့ၤတၢ်ဂီၤမ့ၢ်န့ၢ်လံဘျီန့ၣ်ဒီး ပမၤဘၣ်လီၤ. အဃိဒီးတဘျီတခီၣ်ပလိၣ်ဝဲဒၣ်ကမျၢၢ်တၢ်ဃုထၢ, ကမျၢၢ်တၢ်ဃုထၢဒီးပဘၣ်မၤ, ခဲပဃုကျဲဒီးပမၤ ပတၢ်အံၤန့ၣ် ကဟဲတုၤဝဲဒၣ်ဖဲခဲကၢၢ်ဖဲန့ၣ်ခဲလၢာ်ကဆ့လီၤ. ကီၢ်လီၤကိးလၢ referendum, နကလဲၤလၢ KNU န့ၣ် အကဲထီၣ်သးတသ့လၢၤဘၣ် ယတဲသု, ပှၤကူၣ်ဘၣ်ကူၣ်သ့ လၢအကိးလီၤသးဖျိကၠိဖျိကီၢ်သ့ၣ်တဖၣ်န့ၣ်ဒီး ကနၣ်မ့ၢ်ထံ အဝဲန့ၣ်ပလဲၤဘၣ်လၢတၢ်ခီၣ်ထံးပသ့ၣ်ညါ ပှၤမၤဒ်လဲၣ်. အဃိန့ၣ်ဒီး referendum ကအိၣ်ထီၣ်အဂီၢ်န့ၣ်ဒီး ကျဲဝဲအံၤလီၤ. သုကဘၣ်ဆီၣ်ထွဲကီၢ်သူလ့ၤပဒိၣ်ဝဲအံၤန့ၣ်လီၤ. ဒိတၢ်ဂီၤ, ဒိတၢ်ဂီၤန့ၣ်ဒီး ပတဲထီဘိန့ၣ် ကလၢပလဲၤဟံၣ်ဝဲပဟဲက့ၤဘျီန့ၣ် ပကဒီးတဲတဲတဲဒီးမၤတဲမၤဒီးမၤတဲတဲတဲဒီးမၤန့ၣ်ဒီး လဲၤဖးရ့ၣ်လံ. နာ်က့ခီဖျိပှၤမၤတၢ်တဘျီတခီၣ်ဒီး တၢ်ဂံၢ်စၢ်ဘါစၢ်ဂီၤအဃိန့ၣ်ဒီး နၢ်ပၢၢ်လိာ်သးသ့လီၤ. အဃိဒီးပှၤလၢအတဒိဘၣ်ဒံးတၢ်ဂီၤသ့ၣ်တဖၣ်န့ၣ်ဒိ, ဒီးပှၤလၢအဒိလံတၢ်ဂီၤသ့ၣ်တဖၣ် တန့ၢ်ဘၣ်ဒံးတၢ်ဂီၤသ့ၣ်တဖၣ်ဒၢးကျဲ, ဒီးလၢယအိၣ်န့ၣ်ဒီးတၢ်ဂီၤအိၣ်ဖးရၤလံ. ယဘၣ်လူၤဆဲးကျၢမတၤမတၤဒီး သုမ့ၢ်ကနၣ်ဒီးဟဲတဲကျၢက့ၤယၤ, တဘျီဃီ message န့ၣ်ဟဲအါယံာ်, ဘၣ်မနုၤဒီးတၢ်ဂီၤန့ၣ်ဒီးပဆှၢထီၣ်, ဒီးခဲန့ၣ်ပကမၤဂ့ၤထီၣ်ရုၢ်ရုၢ်လီၤ. လၢ Minnesota န့ၣ်ဒီးတၢ်ဂီၤတၢ်ဖီၣ်န့ၣ်ဒီး ပကမၤဂ့ၤထီၣ်ရုၢ်ရုၢ်လီၤ. အဃိန့ၣ်ဒီး ဆဲးကျၢလိာ်သး, ပှၤလၢအိၣ်လၢ Minnesota သ့ၣ်တဖၣ်န့ၣ်ဒီး ပှၤလၢအိၣ်လၢ state အဂၤသ့ၣ်တဖၣ်, တဘျီညါဒ်သုဆဲးကျၢယၤသ့လီၤ ယကမၤစၢၤဘၣ်ဃးလၢတၢ်ဂီၤန့ၣ်ဒီး ပှၤလၢအမၤတၢ်လီၤတံၢ်လီၤဆဲး မၤတၢ်မုၢ်မုၢ်နီၢ်နီၢ်န့ၣ် ဟဲအါထီၣ်ရုၢ်ရုၢ်လီၤ. အဃိန့ၣ်ဒီး ပကမၤသကိး, ကဲဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် အဝဲဘၣ်ဃးဝဲဒၣ်လၢ ပယီၤလၢဟဲလံၣ်အီၣ်ဝဲဒၣ်အမဲရကၤကျိၣ်စ့ ပယီၤလၢဟဲတဲသကိးတၢ် ဒ်သိးလၢကက့ၤဘၣ်လီၤဘၣ်စးအဂီၢ်န့ၣ် ပပှၤကညီဖိသ့ၣ်တဖၣ် ပကတီၤသးလံဧါ. မ့ၢ်ပအိၣ်လၢကီၢ်ပူၤဒီး ပကဒုးတၢ်လၢ်, ပကခးလီၤစခါ, ပကထီၣ်ပယီၤစခါဖျိးပှဲၤဖျၢၣ်လဲၣ်. တၢ်သ့ၣ်တဖၣ်န့ၣ်ဒ်ဒီး ယတဲဝံၤလံ, အတမ့ၢ်တၢ်လၢ ကီၢ်လီၤကိးလၢ priority တမ့ၢ်နီၣ်ဂံၢ်တၢဘၣ်. မၤတၢ်လၢအခိၣ်သ့ၣ်မိၢ်ပှၢ်ခါအံၤန့ၣ် မၤသကိး ဟ့ၣ်ဂံၢ်ဘါလိာ်သးသကိး သုးမုၢ်သံၣ်ဘိမ့ၢ်ဂ့ၤ, နလဲၤထီၣ်ပယီၤစခါဒီးနခိၣ်ဂီၤ နကီၢ်သူလ့ၤတၢ်ဂီၤခိၣ်တအိၣ်ဘၣ်န့ၣ် နကီၢ်သူလ့ၤအဒံးတအိၣ်ဘၣ်န့ၣ်ဒီး နဆိကမိၣ်မ့ၢ်အတကမၣ်ဘၣ်နၤဧါ. အဃိဒီးဒိလီၤက့ၤ ဒိဒီးခီခီဒီးထီၣ်ခီခီဒီး ပတဲတမံၤဒံး ကီၢ်ပယီၤန့ၣ် ပှၤဂဲၤအီၤထံရူၢ်ကီၢ်သဲးလံ, ပဘၣ်သ့ၣ်ညါအီၤ, ပှၤသ့ၣ်ပှၤထံပှၤကီၢ်တဘျုး 1,948 လံ ပှၤန့ၢ်တၢ်သဘျ့, ခဲန့ၣ် ပှၤမၤအီၤထံရူၢ်ကီၢ်သဲး ပှၤဂဲၤလိာ်ကွဲအီၤထံရူၢ်ကီၢ်သဲးလံ. နဲနဟူထီၣ်ဒီး နကလဲၤဒုးတၢ်မၤမၤဖဲ တၢ်ဒုးန့ၣ် လၢပယီၤဒုးလၢ AC အစိၤန့ၣ် ဘျဲလံ ဟဲထီၣ်ဝံၤတကူၣ်မတၤ ဟဲထီၣ် အဃိဒီးကီၢ်သူလ့ၤ မ့ၢ်လၢ KNU ပှၤလၢ KNLA KNDO လၢပတတဲလၢၤဘၣ် နကျါန့ၣ်ဒ်ခီဖျိလၢ အဝဲသ့ၣ်တဖၣ်ဒ်အိၣ်ဒံးဝဲဒၣ်လၢ KNU အတၢ်တီခိၣ်ရိၣ်မဲအဖီလာ်အဃိဒီး ပပာ်ဒ့ၣ်ပာ်ကမၣ်တသ့ဘၣ်မနုၤလဲၣ်, အတၢ်ဆိကမိၣ်ဒ်န့ၣ် အတၢ်ပာ်သူၣ်ပာ်သးအိၣ်ဒ်န့ၣ်, နဃ့ပဝဲလၢ ပလီၢ်ကီၢ်လ့ၣ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး ဒီးပဘိးဘၣ်ရၤလီၤပဂဲၤလိာ်တ့ၢ်သ့ၣ်တဖၣ်န့ၣ်ဒီး တၢ်ဒုးလီၤပှီၢ်သုးမီၤစိရိၤန့ၣ်န့ၣ် တလိၣ်ပတဲလၢၤဘၣ်. မီၤစိရိၤန့ၣ် မ်အက့ၤမၤက့ၤမီၤစိရိၤအတၢ်န့ၣ် ပသုတမၤဘၣ်ထွဲဘၣ်ဃးပသး သုတမၤဘၣ်ဝဲ ကတဲဝဲဟဲခးပှၤ ဟဲခးနဘၣ်ခးဒီး မ့ၢ်ခးဒီးနဘၣ်ခးဝဲမ့ၢ်ဝဲ နမ့ၢ်တဟဲတ့ၢ်လီၤနၤကဘီယူၤန့ၣ် နတလဲၤတ့ၢ်လီၤကဘီယူၤခါဘၣ်လီၤမတၤလီၤ နတၢ်တအိၣ်ဧၢ မ့ၢ်ဧါ တၢ်တအိၣ်ဘၣ်အဃိန့ၣ်န့ၣ် တဘၣ်တဲလၢပှၤမၤပှၤပမၤညီန့ၣ် တလိၣ်တဲဒံးဘၣ်. ဃုဆိပတၢ်ဖံးတၢ်မၤ အမိၢ်လံၤမိၢ်ပှၢ်လီၤတံၢ်လီၤဆဲး တုၤလၢပမ့ၢ်တဲလၢပှၤမၤပှၤဘၣ်မၤပှၤလီၤန့ၣ်န့ၣ် အခီပညီန့ၣ်ဒီး ပှၤခးပှၤလၢကဘီယူၤ ပဘၣ်ခးပှၤညီလၢကဘီယူၤလီၤ. ပှၤလၢလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ် ဒ်သိးယၤသ့ၣ်တဖၣ်အံၤန့ၣ်န့ၣ် ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဘၣ်ဒိလီၤကစၢ်လီၤ. ဒီးပကဲက့ၤကဒါအံၤ ဖဲမဟါတနံၤ ပမၤကီၢ်သူလ့ၤမုၢ်နံၤ, ပမၤကီၢ်သူလ့ၤမုၢ်နံၤဒ်ဒီး တၢ်လၢအလီၤတံၢ်လီၤဆီအိၣ်ဝဲဒၣ် တခါခံခါလၢပအဲၣ်ဒိးတဲဒ်သ့ၣ်ညါ ပထံၣ်ဘၣ်ဝဲဒၣ် ပပှၤကလုာ်ကညီဖိဒီး တၢ်ဃူတၢ်ဖိးအိၣ်လီၤ. ဒီးတၢ်သူၣ်ဆူၣ်သးဂဲၤအိၣ်, တၢ်သူၣ်ပိၢ်သးဝးအိၣ်, တၢ်ဖံးသကိးမၤသကိးတၢ်ဃူတၢ်ဖိးအိၣ်, ပှၤတဲဒ်လဲၣ်ဒ်လဲၣ်န့ၣ်ဒီး အ့ၣ်လိာ်တိၢ်နါလိာ်သး, တၢ်ပှၤလဲၤထံၣ်လၢတၢ်အ့ၣ်လိာ်တိၢ်နါ ပှၤတကွၢ်ပှၤဃူပှၤဖိး ပှၤဃူပှၤဖိးအိၣ်ဒီဒူၣ်လီၤ. အလဲၤကွၢ်ပှၤအ့ၣ်လိာ်သးခံဂၤတဂၤဒီး ပှၤဆိကမိၣ်, လဲၤကွၢ်ပှၤတဲအါတၢ်တဂၤခံဂၤဒီး ပှၤတဲပှၤခံဂၤ, ပှၤအိၣ်ဃူအိၣ်ဖိး ပှၤဖံးသကိးမၤသကိး ပှၤလဲၤသကိးတဲသကိး ရူၤရူၤန့ၣ် အိၣ်ဒီဒူၣ်ပှၤတထံၣ် အဃိန့ၣ်ဒီး ခဲဒီးပအဲၣ်ဒိးလၢပှၤသူၣ်ဘီၣ်သးစၢ်မ့ၢ်ဂ့ၤ ပှၤတကၠိညါကဆီတလဲပတၢ်ဆိကမိၣ်, ကွၢ်တၢ်, ကွၢ်တၢ်ဝးဝး, အဃိဒီး တလိၣ်ကွၢ်ထဲပှၤတဲတၢ်တဂၤန့ၣ်တဂၤဘၣ်, တၢ်တဂၤန့ၣ်တကြၢးဘၣ်, တၢ်တဂၤန့ၣ်တဘၣ်ဘၣ်ဒီး ပလဲၤညီဖဲပဆိကမိၣ်ညီတခါန့ၣ် ပဘျၢလီၤညီပတၢ်ဆိကမိၣ်ဖဲန့ၣ် ပှၤလဲၤသကိး ပှၤဃူပှၤဖိး ပှၤတဲသကိးတၢ်အိၣ်ဒီဒူၣ်ဒီထၢ ပှၤဖံးတၢ်မၤလဲၤထီၣ်လဲၤထီရူၤရူၤကွၢ် ဒီးပအဲၣ်ဒိး ဒုးသ့ၣ်ညါဆိတစဲးဖိလီၤ. တၢ်ဂ့ၢ်တၢ်ကျိၤပတမၤလီၤတံၢ်တၢ်ဘၣ် ကမၤလီၤတံၢ်လၢလီၢ်ခံတဘဲးဖိ, ဝဲဒၣ် ခီပညီန့ၣ်ဒီး ဘၣ်ဃးဒၣ်လၢ ပဒ့မုၣ်တဂၤ ကဲဝဲဒၣ်ပှၤကီၢ်သူလ့ၤဖိဒီး တၢ်တခါလၢယအဲၣ်ဒိးထံၣ်အီၤန့ၣ်ဒီး အဝဲတၢ်န့ၣ်ကဲပှၤကညီမုၣ်တဂၤဒီး အတၢ်ကူၣ်ဘၣ်ကူၣ်သ့အိၣ် ဝံၤဒီးအတပာ်ကဖၢလၢအသးဘၣ်တခါလၢအခီပညီန့ၣ်ဒီး တဘျီတခီၣ်န့ၣ် ယတူၢ်ဘၣ်လၢ အမ့ၢ်ပှၤတဂၤလၢလဲၤပြၢလၢကီၢ်အမဲရကၤဒီတဘ့ၣ်ညါအပတီၢ်လံ, လၢ Minnesota ဒီတဘ့ၣ်ညါအပတီၢ်လံ, နာ်က့ဒီးပကွၢ်လၢအလဲၤလၢကီၢ်သူလ့ၤမုၢ်နံၤန့ၣ်ဒီး အအိၣ်ဒၣ်ပပှၤကညီဖိစှၤဒ်စှၤဂၤန့ၣ်လီၤ. မ့မ့ၢ်ပှၤတနီၤနီၤန့ၣ် အတအဲၣ်ဒိးမၤလၢာ်ဂီၤတၢ်ဆၢကတီၢ် လဲၤဟးဖဲပှၤစှၤဂၤအကျါဘၣ် ယအဲၣ်ဒိးတဲန့ၣ်, နာ်က့ဒီးပထံၣ်လၢဒ့မုၣ်တဂၤအံၤန့ၣ်ဒီး အဝဲအတဆိကမိၣ်ဒီး ဒ်သိး ပှၤတနီၤနီၤတၢ်ဆိကမိၣ် ခီဖျိဝဲဒၣ်အပှၤကလုာ်စှၤအကျါမ့ၢ် ပှၤဒ်ပှၤစှၤဒ်စှၤဂၤတၢ်ရဲၣ်တၢ်ကျဲၤအပူၤ အမ့ၢ်ပှၤကညီန့ၣ် အလဲၤပာ်ဖျါထီၣ်အသးဘူး အပာ်ဖျါထီၣ်အသး ခီဖျိအတမဲာ်ဆှးလၢအကဲပှၤကညီဘၣ် တၢ်တခါန့ၣ်န့ၣ် အဖးလီၤပတြၢၤညါန့ၣ် အတဲပှၤကညီတပီဘၣ်က့ၤဆူလၢၤဘၣ်န့ၣ်, တဲဝဲဒ်တဲကဘၣ်ဆိ အတဲခီဖျိဒီး ထီၣ်ဘၣ်ကၠိ မၤလၢကီၢ်လီၤဝါကျါအဘျီဒီး တၢ်န့ၣ် လဲၤလၢကီၢ်လီၤဝါအလီၤ ဟဲဒိးလၢဖိသၣ်လီၤန့ၣ် အဃိတၢ်ပာ်သူၣ်ပာ်သးဒ်တခါန့ၣ်ဒီး အကဲဝဲတၢ်လၢ အဖးလီၤပတြၢၤညါန့ၣ် ဆိကမိၣ်သး, ဒီးအဝဲဒၣ်တၢ်ကတိၤလၢအဝဲတဲဒၣ် အဲၣ်ဒိး represent လၢကီၢ်သူလ့ၤ, အဲၣ်ဒိး represent လၢကီၢ်သူလ့ၤ ထံသဘျ့ကီၢ်သဘျ့ ခီဖျိတၢ်က့ၤပြၢတၢ်လၢ တၢ်ကက့ၤပြၢတၢ်လၢ ယိၤကီၢ်ခဲကနံၣ် အဝဲတ represent လၢကီၢ်ပယီၤဘၣ်. လၢညါပပှၤကညီမ့ၢ်ဟးလၢပှၤထံပှၤကီၢ်ဟး represent တၢ် ဟးကၠိၣ်ဒီးပယီၤနီၣ်တယၢ်, တဲပှၤကညီကျိာ်ပၤပၤန့ၣ် အလလ တဲအလိာ်သးချုးဒံး, ကွၢ်တၢ်မိၣ်ဒဲသးမဲာ်နာ်က့မၤတဘၣ်တၢ် နထံဒိၣ်ကီၢ်တအိၣ်, ခဲခဲပရၤလီၤတၢ်သဘျ့ဝံၤလံ လူၤမၤလိသးတၢ်သိၣ်တၢ်သီတၢ်ဘျၢ, ပှၤကညီန့ၣ်တၢ်လၢအ legal လံန့ၣ် အမၤဝဲတဘူးဘၣ်, တၢ်မ့ၢ်လၢ illegal ခါန့ၣ်န့ၣ် အမၤမုာ်ကတၢၢ် အဃိဒီးပဘၣ်ဒူလၢအဘၣ်, အဃိဒီးပပှၤကညီမုၣ်တဂၤအံၤန့ၣ်ဒီး ယအဲၣ်ဒိးတဲနၤဝဲ အတၢ်ဒူလၢအဘၣ်, ဒီးကကဲထီၣ်တၢ်သးဆိတဂၤ လၢပပှၤကညီအကျါ လၢက represent ကီၢ်သူလ့ၤ အဃိန့ၣ်ဒီး ခဲကနံၣ်ပကတဲသကိးဒီး ပကအိးထီၣ်ဝဲဒၣ်တၢ်မၤစၢၤဘၣ်မနုၤလဲၣ် အဝဲကဲပှၤကၠိဖိ ဘၣ်ထီၣ်ကၠိထီၣ်ကီၢ်ဒီးပှ့ၤဒိၣ်, ထီၣ်ဒီး university အကၠိပှ့ၤဒိၣ်အဃိန့ၣ် ထီၣ်ကၠိလၢအပတီၢ်ထီယံၤ, ဘျီန့ၣ်ဒီး လၢအတၢ်က့ၤလီၤဝဲဒၣ် represent ကီၢ်သူလ့ၤန့ၣ်ဒီး ပအဲၣ်ဒိးအိးထီၣ်ဝဲဒၣ်တၢ်တိစၢၤမၤစၢၤလၢအဝဲဒၣ်အဂီၢ်လိၤလိၤ, နီၢ်ကဒီးပကတဲသကိး တနံၤညါဒ်ပတတဲဒံးဘၣ်, ခီဖျိလၢတၢ်ဝဲပဒုးနၢ်ဟူတကဲးလီၤ နာ်က့အမိၢ်ဒ်ပတဲသကိးတၢ်ဘၣ်ဝံၤလံ, အဝဲဒၣ် ခီဖျိဒီးတၢ်လဲၤဘူးလဲၤစ့ တၢ်လဲၤထီၣ်က့ၤလီၤတၢ်သ့ၣ်တဖၣ်န့ၣ်ဒီး ပဝဲလၢ ဖိၣ်ဃဲကီၢ်ချၢ ပဒိၣ်အဖှဲးလၢအိၣ်လၢ ကီ ကီၢ်ချၢသ့ၣ်တဖၣ်ဒ်ဒီး အကကျဲးစၢးလၢအဂ့ၤကတၢၢ်, အဝဲန့ၣ်ဒီး ပတဲဒ်န့ၣ် ဘၣ်မနုၤလဲၣ် တၢ်လၢတၢ်ကလိာ်ခိၣ်လိာ်ကွဲမ့ၢ်ဂ့ၤ တၢ်တခါတခါဂ့ၤန့ၣ်ဒီး အဝဲဒၣ်ကဲဝဲဒၣ် national recognize အခီပညီဒီး တၢ်သံကွၢ်ပှၤတဂၤအံၤန့ၣ်န့ၣ် ဖဲလၢတၢ်ပာ်တၢ်ဘိးဘၣ်ရၤလီၤဝဲဒၣ်တၢ်သဘျ့အဆၢကတီၢ်န့ၣ်ဒီး တၢ်သံကွၢ်ဟဲထီၣ်အါမးန့ၣ်လီၤ. တၢ်သံကွၢ်ဟဲထီၣ်အါမးလၢခိၣ်နၢ်အကျါမ့ၢ်ဂ့ၤ ပှၤကညီအကျါမ့ၢ်ဂ့ၤန့ၣ်လီၤ. နာ်က့ဒီးခဲကလၢလါ September ကမၤလါမတၤလဲၣ်လီၤ. ဖဲလၢပှၤကညီမုၣ်ဖိတဂၤအံၤ ကီၢ်သူလ့ၤမုၣ်ဖိတဂၤ လဲၤ represent ဝဲဒၣ်ကီၢ်သူလ့ၤအဆၢဒီး တၢ်သံကွၢ်န့ၣ် ကဟဲလၢထံကီၢ်ကဒီဒူၣ်န့ၣ်လီၤ. ဒီးဟီၣ်ခိၣ်ဒီဖျၢၣ်န့ၣ်ဒီး ဒီးပှၤဟဲတဘျုးကလုာ် ပှၤဟဲထံကီၢ်တဘျုးဘ့ၣ်, အဃိန့ၣ်ဒီးပှၤအါဂၤအမဲာ်ချံန့ၣ် ကကွၢ်တၢ်ဖဲပဒ့မုၣ်ဂၤန့ၣ်အအိၣ်န့ၣ်လီၤတံၢ်လီၤ. တၢ်သံကွၢ်န့ၣ်ကအိၣ်ထီၣ်ဝဲဒၣ်န့ၣ်လီၤ. ဘၣ်မနုၤပှၤတနၢ်ဟူဘၣ်ထံကီၢ်ဝဲနီတဘျီဘၣ်. ထံကီၢ်ဝဲန့ၣ်ဒီး ဟဲကဲထီၣ်ဒ်လဲၣ် တၢ်သံကွၢ်ကအိၣ်ထီၣ်န့ၣ်လီၤ. အဃိန့ၣ်ဒီး ယဆိကမိၣ် ပှၤကညီလၢလီၢ်ကီထံသဘျ့ကီၢ်သဘျ့သ့ၣ်တဖၣ် ဘၣ်ပလီၢ်သးဘၣ်ကတီၤသးဘၣ်မနုၤလဲၣ်. ပှၤလၢအတလီၢ်ကီဒၣ်ကီၢ်သူလ့ၤတဖၣ်န့ၣ်ဒီး ကအဲၣ်ထဲဒၣ်ဒီဒူၣ်ဒီထၢန့ၣ်လီၤ. ဘၣ်မနုၤလဲၣ် အကကဲဒၣ်တၢ်လၢအတၤတၢ်ဖးဒိၣ်တခါ, ဒီးကမ့ၢ်ဒၣ်တၢ်လၢအအိၣ်ဖျါထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်တခါလၢပပှၤကညီအစိၤဆၢကတီၢ်ခဲခဲအံၤ. အဃိန့ၣ်ဒီးတၢ်တခါအံၤပာ်သူၣ်ပာ်သးသကိး ကယဲၢ် ပှၤကညီဖိ အလီၢ်ကီထံသဘျ့ကီၢ်သဘျ့တမ့ၢ် တလီၢ်ကီထံသဘျ့ကီၢ်သဘျ့တမ့ၢ်ဂ့ၤ, သုမ့မ့ၢ်ပှၤကညီန့ၣ်ဒီး မ်သုကဆီၣ်ထွဲသကိး ပဒ့မုၣ်ဂၤအံၤ အဝဲဒၣ်ပကတဲသကိး လၢစှၤသီတီၢ်ပူၤဒီး ပကအိၣ်ဒီးတၢ်မၤစၢၤလီၤ. အဝဲဒၣ်တခါ ဒီးပကဲက့ၤကဒါက့ၤ ပတဲသကိးတၢ်ဒ်ဒီး လၢအမံးနံး 20 30 လံ, ပတဲတၢ်ဒ်တမ့ၢ်တၢ်လီၤတူာ်လီၤဆီဘၣ်မနုၤလဲၣ် ပအဲၣ်ဒိးဒုးသ့ၣ်ညါဝဲန့ၣ်လီၤ. တၢ်တခါလၢယတူၢ်ဘၣ် ပှၤတဂၤလၢအတၢ်ကူၣ်ဘၣ်ကူၣ်သ့အိၣ်, တၢ်ဃံတၢ်လၤအိၣ်, ဒီးအမံၤအိၣ်, နာ်က့ဒီးအလဲၤလၢအပှၤကလုာ်အကျါ, ပှၤကလုာ် စှၤဒ့စှၤဂၤ, မိၢ်ပၢ်သးပှၢ်အကျါ, ဖိဒံဖိသၣ်အကျါ, ဝဲအိၣ်ဒီးတၢ်ဆီၣ်လီၤသး တၢ်တခါအံၤဒ် အဝဲဒၣ် ပမ့ၢ်တဲန့ၣ်ဒ် ကဲထီၣ်တၢ်လၢဟ့ၣ်ဂံၢ်ဘါဒီးအဒုး motivate မၤသူၣ်ပိၢ်သးဝး ဟ့ၣ်ဂံၢ်ဘါဟ့ၣ်သဆၣ်ထီၣ်ဟ့ၣ်ဒီဒူၣ်လီၤ. ကဲ ဝဲဘၣ်ဃးဝဲဒၣ် ပတၢ်မၤတၢ်ကီၢ်သူလ့ၤမ့ၢ်န့ၣ်, ပမၤကီၢ်သူလ့ၤမ့ၢ်န့ၣ်, ဒီးဖဲမဟါလၢယတဲလီၤတၢ်ကီၢ်သူလ့ၤမ့ၢ်န့ၣ် ယဟ့ၣ်ဂံၢ်ဘါတစဲးဖိဒီး ပှၤတနီၤနီၤဒ်ဟဲက့ၤ comment ဝဲအိၣ်က့ၤ, တနီၤနီၤဒ်တဲဝဲဒၣ် မၤဝဲဒၣ်လၢ မၤကီၢ်သူလ့ၤလၢပှၤသံအဂီၢ်, အမ့ၢ်ယတဲတၢ်မၤဒ်အိၣ်ဒ်န့ၣ်မး, ပမၤကီၢ်သူလ့ၤဒီး ပမၤလၢပှၤသံအဂီၢ်က့ၤ, ပတမၤထဲပှၤမူအဂီၢ်ဘၣ်. ယတဲတၢ်ဒ်န့ၣ်ဒီးအိၣ် နကဲတၢ်ဝဲန့ၣ် ယကတဲတၢ်ကမူလၢခံတဘဲၣ်, ကတဲလီၤခံတဘဲၣ်ဘၣ်မနုၤလဲၣ်, တဘျီတခီၣ်န့ၣ်ဒီး တၢ်ကတိၤဒ်ကျါပှၤတနၢ်ဟူဘၣ်ကြီဝဲဘၣ်. ပမၤတၢ်လၢပှၤသံအဂီၢ်တခါန့ၣ်ဒီး ပှၤမူအဂီၢ်ဒီးပှၤနၢ်ဟူကြီမး, နကဲပှၤမၤလၢပှၤသံအဂီၢ်တခါန့ၣ် ပှၤတနၢ်ဟူကြီဘၣ်အဃိန့ၣ်ဒီး တဘျီခီၣ်ပဟးကတိၤတၢ်ဒ်န့ၣ်ဒီး လၢပှၤဂၤအဂီၢ်န့ၣ် ကဲထီၣ်တၢ်ကီတၢ်ခဲတၢ်ဆိကမိၣ်, နကဲယကဲက့ၤရှင်းပြလၢလီၢ်ခံ, ဖဲလၢတၢ်ဆၢကတီၢ် ကဘၣ်ခဲမုၢ်ဆ့ၣ်ဧါ, ခဲမဟါဧါ, ခဲမုၢ်ဂီၤဧါ ကန့ၣ်လီၤ. ကဲ, တၢ်လီၤတံၢ်လီၤဆီတအိၣ်ဘၣ်. ပှၤကညီဖိလၢအိၣ်ကီၢ်သူလ့ၤသ့ၣ်တဖၣ် ပာ်ဖျါတၢ်သူၣ်ဒူသးဒူ, ထီဒါ KNU တဂ့ၤ, ဃုအ့ၣ်လိာ်ဆိးက့ဒီး KNU တဂ့ၤ, ထီဒါပှၤကညီနီတဂၤတဂ့ၤ, မ့တမ့ၢ်ကးဒီးမၤပှၤကညီတၢ်မၤ, ဒိကီၢ်သူလ့ၤတၢ်ဂီၤ, အဝဲန့ၣ်သုတမ့ၢ်သုထီဒါ KNU ဘၣ်, သုမၤပှၤကညီတၢ်မၤ, ဒီးသုမၤပှၤကညီတၢ်မၤဝဲအံၤ မ့ၢ်မၤအၢမၤသီသုန့ၣ်ဒီး အဝဲန့ၣ်တမ့ၢ်သုထီဒါ KNU ဘၣ်. တိၢ်နီၣ်ဃာ်အီၤ တဘျီတခီၣ်ပှၤဟဲ KNU န့ၣ်ဒီး အဝဲဟံးပယီၤစုကီၢ်သဲး ဟဲမၤပျံၤမၤဖုးတၢ်န့ၣ်ဒီး ဖးယံာ်လံ, ဒီးမၤန့ၢ်ဒၣ်ပပှၤကလုာ် မၤဝဲဒၣ်ကဒီးလၢထံတၢ်ဆွ့န့ၣ် မၤဝဲဒၣ်ထံတၢ်ဆွ့ကျါန့ၣ် ပှၤကညီဖိဒၣ်ဖျဲးယံာ်တၢ် အကဲဒၣ်အိၣ်ဘၣ်လၢပယီၤအကျါဒီးမၤသး ပှၤလံၣ်အီၣ်လီအီၣ်ယံာ်ယံာ်တန့ၢ်ဘၣ်ဒီး အဝဲက့ၤမၤသကိးဒီးပယီၤတညီတၢ်ဃီ, ဃိနီၤ အဲသ့ၣ်တဖၣ်ဟဲဃုထီၣ်က့ၤအခီၣ်တဃာ်လၢကစၢၢ်ခံကလိကျါ, ဟဲထီၣ်လၢဘိၣ်မၠးအိၣ်တပၤ မ့ၢ်တဲန့ၣ် မၤတဆီတဆီဒီး ဆ့ၣ်နီၤလီၤဆ့ၣ်နီၤတုၤယံာ် အဝဲအံၤ ဘၣ်ဃးဝဲဒၣ်ဒီး ပတၢ်မၤလၤကပီၤကီၢ်သူလ့ၤမ့ၢ်န့ၣ် ခဲနီၤ ပယီၤဟဲအိၣ်ဒၣ်လၢကီၢ်အမဲရကၤ လၢပလဲၤညီနုၢ် လၢပှၤကညီအလၢၢ်မုၢ်ခီၣ်ထံးနီၤ ပယီၤဟဲအိၣ်လံ. ဖဲပပှၤကညီန့ၣ်ဒီး ကီၢ်သူလ့ၤဖိသ့ၣ်တဖၣ်န့ၣ်ဒီး ပလိၣ်ဘၣ်သု ပှၤလၢအကလဲၤထီဒါဒီးပယီၤလၢဟဲအိၣ်လၢလီၢ်မုၢ်ခီၣ်ထံးန့ၣ် ပှၤတအိၣ်နီတဖုနီတကရၢဘၣ် လၢပှၤလၢကီၢ်သူလ့ၤဖိန့ၣ် အိၣ်ဒၣ်ဖိၣ်ဃဲကီၢ်ချၢပဒိၣ်အဖှဲးန့ၣ်လီၤ. ပဘၣ်ထီဒါ ပကဘၣ်ဂဲၤလိာ် ပကဘၣ်တဲလိာ်သးလီၤ. ပကဘၣ်ထီလၢကၠီနီၤခိၣ်န့ၣ်လီၤ. ဘၣ်မနုၤလဲၣ် ဟဲလံၣ်အီၣ်လီအီၣ်ပထံဖိကီၢ်ဖိ, ဟဲလံၣ်အီၣ်လီအီၣ်ပကမျၢၢ်ဖိ, ဟဲလံၣ်အီၣ်လီအီၣ်ပပှၤကလုာ်, မၤသကိးဒီးပပှၤကလုာ်ခိၣ်နၢ်လၢ အီၣ်ကျိၣ်အီၣ်စ့ အီၣ်မၤကဘျံးမၤကဘျၣ်သ့ၣ်တဖၣ်, တၢ်ဝဲအံၤန့ၣ်ဒီး လၢပှၤအီၣ်ကဘျံးအီၣ်ကဘျၣ်လၢစှၤဂၤအဃိန့ၣ် ပပှၤကလုာ်ဒီတကလုာ်ညါဘၣ်တူၢ်တၢ်နါလီၤ ပဘၣ်အ့ၣ်လိာ်သး ဘၣ်မၤသံမၤဝီလိာ်သးန့ၣ် ပတူၢ်ကကဲဒ်လဲၣ်. အဃိဒီးပဂဲၤဆၢထၢၣ် ဒီးပတဲတၢ်န့ၣ်လီၤ. ပမ့ၢ်အိၣ်လၢပကစၢ် ပမ့ၢ်အဲၣ်ဒိးလၢပှၤတဆိၣ်ပှၤတထုးပှၤနီတဂၤဘၣ်ဒီး ပအိၣ်လၢပကစၢ်လီၢ် ပှၤဟဲဆိၣ်ပှၤနီတဂၤသ့ဝဲလၢမ့ၢ်ဧါ. ပဟဲပာ်ဖျါထီၣ်သးဖဲဒီး ပှၤဟဲဆိၣ်ပှၤ ဟဲထုးပှၤ ပှၤဟဲတဲပှၤဒီဒူၣ်လီၤ. အခဲဒီး ယဆိကမိၣ်သးလၢယကဆိၣ်ဆၢပှၤညီ ယကထုးဆၢပှၤညီတဂၤလၢ ယထးခိၣ်ဒီးတဟးထီၣ်နီတဘျီဒံးဘၣ် မ့ၢ်ဟးထီၣ်အိၣ်ဘျီဘျီ တိၢ်တဘၣ်ဘၣ် သးပ့ၤနီၣ်ဘၣ်ဖုဧါ. မူဟီၣ်ဒီးဝံသးစူၤလီၤ နာ်က့လၢကစၢ် တၢ်ဆိကမိၣ်တၢ်ပာ်သူၣ်ပာ်သးတၢ်ကတိၤဒ်န့ၣ်ကျါဒီး တအဲၣ်ဒိးပျဲဟးထီၣ်လၢထးခိၣ်ဘၣ်. နာ်က့မ့ၢ်ကတိၤဒ်သိးပှၤသးပှၢ်လၢပျၢၤ ပှၤကညီတနီၤနီၤ အတၢ်ကတိၤ လၢအဆူၣ်ကျါန့ၣ်ဒီးအအိၣ် တဘျီတခီၣ်ဒ်သိး လၢယသဝီန့ၣ်ဒီးပှၤတနီၤနီၤ မ့မ့ၢ်ထံၣ်ဒီးနၤန့ၣ် ထံၣ်ဃီန့ၣ်ထံၣ်ဒီးလိာ်သးန့ၣ် သံထီဘီဧၢဒီး ဆိကမိၣ်သးဒီးနသံဖးယံာ်လံဒီး နအိၣ်မူဒံးဂီၢ်မီၢ်န့ၣ် ထံၣ်လိာ်သးဒီးဆၢဂ့ၤဆၢဝါလိာ်နီၤသးကန့ၣ် နတကနၣ်နီတဘျီဒီးကနၣ်လီၤပျံၤလီၤဖုးဒီး ဒီးနလီၤတူၢ်ဂၤဒီးဆိကမိၣ်သးလၢ အတဲနသံလံဒီး နအိၣ်မူဒံးဂီၢ်မီၢ် မ့ၢ်ထံၣ်လိာ်သးန့ၣ်ဒီး အဝဲမၤဒ်န့ၣ်ဟီ အဝဲန့ၣ်အိၣ်တၢ်လီၢ်တဘျုးဖု ဘုကတၢၢ်နာ်က့ အဝဲတမ့ၢ်လၢ အသူၣ်အကတိၤတၢ်လၢအရီၢ်လၢာ်ရီၢ်စၢၤတမ့ၢ်ဘၣ်. တၢ်ကတိၤလၢတၢ်ကဲဝဲဒၣ်ပှၤအိၣ်ဒ်န့ၣ်နီၤတၢ်ကတိၤ အဃိန့ၣ်ဒီး တဘျီဃီတၢ်ကတိၤဒ်န့ၣ်ကျါဒီး အဝဲအိၣ်လၢယထးခိၣ်သ့ယဘၣ်မနုၤလဲၣ် ယဲယဒိၣ်ထီၣ်ဘၣ်လၢနပၢ်အဃိန့ၣ်ဒီး တဘျီတခီၣ်န့ၣ် အကဲသးသးကန့ၣ်သ့ နာ်က့လၢကဆိၣ်ပှၤညီပှၤဒ်န့ၣ်ဒ်န့ၣ်ဟီဒုးတအိၣ်ဘၣ်. အဝဲတၢ်ခါန့ၣ်တမ့ၢ်ပမူဒါဘၣ်. ကဲ အဝဲအံၤဘၣ်ဃးဒီးလၢပမၤဝဲဒၣ်ကီၢ်သူလ့ၤမုၢ်နံၤ ဒီးပတဲပၠးန့ၢ်က့ၤသု ပယီၤလၢ NGO လၢအမၤန့ၢ်ဝဲဒၣ်စ့လၢ Washington DC ဒ်ခဲအံၤဒီး အကျဲကကတၢၢ်လီၤ. နာ်က့ဒီးပယီၤလၢမ့ၢ်အီၤလဲၤ က့ၤ control ကပၤဒီး အကျဲကအိၣ်ထီၣ်လီၤ. အဃိန့ၣ်ဒီး ပယီၤခံကပၤလၢာ်လီၤ ကမၤဒ်လဲၣ်ဒ်လဲၣ်ဂ့ၤ ပပှၤကညီန့ၣ်ဒီး အကဘၣ်ဆိကမိၣ် ကဘၣ်သ့ၣ်ညါတၢ်ဂ့ၢ်ဝဲအံၤ. အဃိန့ၣ်ဒီး ပအဲၣ်ဒိးတဲလၢဟးကတီၢ်ရ့ကမ့ၢ်ဒၣ်ပှဲၤန့ၣ်လီၤ. ပဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သးသမါတံၤဖိသကိးဖိခဲလၢာ်ခဲဆ့ လၢဟ့ၣ်ဂံၢ်ဘါဒံးကီၢ်သူလ့ၤ direction ဝဲအံၤ ပတၢ်မၤဒ်အိၣ်ဒံးဒီဒူၣ်လၢပကဘၣ်မၤ တဘျီတခီၣ်ပှၤဆိကမိၣ်လၢပတမၤတၢ်ဘၣ်လီၤ. အနီၢ်ကီၢ်န့ၣ်ဒီး တၢ်မၤဟီဒီး အတမ့ၢ်ပှၤဂၤတၢ်မၤအဃိဒီး အထံၣ်ဝဲကသ့ဝဲလဲၣ်. မ့ၢ်ပှၤလၢအမၤတၢ်ဒ်သိးပှၤ အထံၣ်တၢ်ဒ်သိးပှၤဒီး အသ့ၣ်ညါဝဲလီၤ. အထံၣ်လၢပမၤတၢ်လီၤ. အဃိန့ၣ်ဒီး ဆၢဆၢက့ၤပှၤကိးနီၢ်ဂၤဒဲး ခဲလၢာ်ခဲဆ့ ကအိၣ်ဒီးတၢ်ဂံၢ်တၢ်ဘါ ပကဂဲၤဆၢထၢၣ် ပကပာ်ဖျါပတၢ်သူၣ်ဒူသးဒူ ဒူလၢတၢ်မ့ၢ်တၢ်တီ ဒူလၢတၢ်မ့ၢ်တၢ်တီ ဘူးလၢတၢ်မ့ၢ်တၢ်တီ ခါန့ၣ်ဒီး ကဟဲအိၣ်ထီၣ်က့ၤလၢပပှၤကညီအပူၤအဂီၢ်န့ၣ်ဒီး မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ်ပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နးတၢ်ဖှီၣ်တၢ်ကွံတမံၤဃီန့ၣ် မ့ၢ်ပတၢ်ဆၢဂ့ၤလိာ်သကိးပသးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး တၢ်ဘျုးကိးနီၢ်ဂၤဒဲး ပှၤလၢ comment တၢ်ကိးနီၢ်ဂၤဒဲး တၢ်ဘျုး တၢ်ဘျုး.